ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်, တဂီၤညါအံၤ အဝဲ ယထံၣ်လၢသရၣ်တဂၤနီၤ ပကိးလၢ อาจารย์วุฒิ บุญเลิศ အဝဲဒၣ် post လီၤဝဲဒၣ်လၢ လၢကၠီၣ်တဲၣ်ကျိာ် တဲဝဲဒၣ်လၢဖဲမနၤ 4 နၣ်ရံၣ် 14 ပနံး အခီပညီဖဲမုၢ်တချုးဝါဒံးဘၣ် လၢကၠီၣ်တဲၣ်အနီၣ်ထိၣ်န့ၣ် တဲဝဲဒၣ်လၢဖုခီအံၣ်လဲၤပူၤကွံာ်ပှၤလံ. အခီပညီန့ၣ် ဖုခီအံၣ်န့ၣ်သံလံ ယန့ၣ်မး. ဒီးအဝဲဒၣ်န့ၣ် ဒ်ပသ့ၣ်ညါတ့ၢ်လံအသိး တၢ်လၢဖုခီအံၣ်န့ၣ် အဝဲဒၣ် အိၣ်ဒီးတၢ်သးပှၢ်လံယမးနီၤ 106 နံၣ်လံ. ဒီးအိၣ်စ့ၢ်ကီးဒီးပှၤသးပှၢ်အတၢ်ဆါ တဘျုးမျိုးညါ လဲၤထီၣ်က့ၤလီၤတအဲၣ်ကဲလၢၤဘၣ်တတီၤဖိညါလံ. ဒီးအတၢ်ဆါန့ၣ် နးထီၣ်ဖဲအပူၤကွံာ်န့ၣ် လွံၢ်သီယဲၢ်သီ. ဒီးပသ့ၣ်ညါဘၣ်စ့ၢ်ကီးတၢ်လၢဖုခီအံၣ်န့ၣ် အဝဲဒၣ်မ့ၢ်ပှၤကညီတဂၤလၢအိၣ်လၢ ကစၢၢ်တူၢ်ရဲၣ် ပကိးလၢတနီသရံး, ကစၢၢ်ဖဲတနီသရံးန့ၣ်, ဒီးအဝဲဒၣ်မ့ၢ်စ့ၢ်ကီးပှၤတဂၤလၢ ဘၣ်တၢ်သ့ၣ်ညါအီၤလၢကညီကီၢ်ကၠီၣ်တဲၣ်အကျါ, ခီဖျိလၢအဝဲဒၣ် ပှၤလဲၤဒွဲၣ်အူကွံာ်အဟံၣ်အဃီလၢအပူၤကွံာ်ဒ်ယတဲတ့ၢ်လံတဘျီခံဘျီအသိးန့ၣ်လီၤ. အဃိသတးဒီးအဝဲန့ၣ်ဒီး န့ၢ်ဝဲဒၣ်ကၠီၣ်တဲၣ်အတၢ်ဂီၤတၢ်ဖီၣ်အလံာ်အုၣ်သးန့ၣ် ဖဲတယံာ်တမီၢ်ဒံးဘၣ်အံၤလီၤ. အဃိသတးဒီးန့ၣ်ဒီး ခီဖျိလၢနီၢ်ခိတၢ်အိၣ်ဆူၣ်အိၣ်ချ့ တဂ့ၤလၢကဲၣ်ဆိးဘၣ် ဒီးသးပှၢ်လံအဃိသတးဒီးဒီး အဝဲဒၣ်ပာ်တ့ၢ်က့ၤပှၤလံ, အိၣ်တ့ၢ်က့ၤဒၣ်တၢ်လၢပဝဲဒၣ်ပကဘၣ်သ့ၣ်နီၣ်ထီၣ်က့ၤ အတၢ်ဂုာ်ကျဲးစၢးအတၢ်မၤဂ့ၤသ့ၣ်တဖၣ်န့ၣ် လၢပပှၤကူပှၤကညီသ့ၣ်တဖၣ်န့ၣ်အဂီၢ်လီၤ. ဒီးတခါဒီးတၢ်လၢဖုခီအံၣ်န့ၣ် အဝဲဒၣ်ချုးန့ၢ်ဝဲဒၣ် ဒ်သိးဒီးယတဲတ့ၢ်လံညါတဘျီနီၤ အဝဲဒၣ်ချုးန့ၢ်ဝဲဒၣ် ကၠီၣ်တဲၣ်အစီၤပၤန့ၣ် ယဲၢ်ဂၤ, အခီပညီနီၣ်ဂံၢ် 10, နီၣ်ဂံၢ် 9, နီၣ်ဂံၢ် 8, နီၣ်ဂံၢ် 7, နီၣ်ဂံၢ် 6, ချုးန့ၢ်ဝဲဒၣ်စီၤပၤယဲၢ်ဂၤ. အဃိသတးဒီးတၢ်လၢပှၤသးပှၢ်လၢကချုးန့ၢ်စီၤပၤယဲၢ်ဂၤယန့ၣ်န့ၣ် ပတထံၣ်ကြီကြီဘၣ်, အခီပညီနမ့ၢ်တအိၣ်ကၢ နမ့ၢ်တအိၣ်ခိးဘၣ်န့ၣ် ဒီးနတချုးန့ၢ်ဘၣ်. အဝဲန့ၣ်ပတဲလိၤလိၤလီၤနီၤ. အဃိသတးဒီးခီဖျိလၢအဝဲဒၣ် အသးအိၣ် 106 နံၣ်အဃိသတးဒီး အဝဲဒၣ်ချုးန့ၢ်ဝဲဒၣ်စီၤပၤန့ၣ် ယဲၢ်ဂၤညါ. အဃိသတးဒီးအဝဲအံၤန့ၣ် တဂီၤညါအံၤမ့ၢ်တၢ်သးအုးအကစီၣ်တခါ လၢတဲဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ် လၢဖုခီအံၣ်ပာ်တ့ၢ်ကွံာ်ပဝဲဒၣ်သ့ၣ်တဖၣ်လံ. မ်အတၢ်ဂ့ၤတၢ်ဝါသ့ၣ်တဖၣ် ကအိၣ်က့ၤဝဲဒၣ်လၢပသူၣ်ကံၢ်သးလဲအပူၤ, ပကသ့ၣ်နီၣ်ထီၣ်က့ၤအတၢ်ဂ့ၤတၢ်ဝါသ့ၣ်တဖၣ်, ဒီးကကဲက့ၤဝဲဒၣ်တၢ်ဒိတၢ်တဲာ်လၢပဝဲဒၣ်သ့ၣ်တဖၣ်အဂီၢ်, ဒီးတကးဒံးဘၣ်ဒီးဆှၢလီၤစ့ၢ်ကီးတၢ်သူၣ်အုးသးအုး လၢဖိလံၤလၢအိၣ်တ့ၢ်သ့ၣ်တဖၣ် လၢဒူၣ်ဖိထၢဖိလၢအိၣ်တ့ၢ်သ့ၣ်တဖၣ်ကိးဒံနီၢ်ဂၤဒဲး, ယၤထူးတီၤဒဲန့ၣ် ပှဲၤမးဒီးတၢ်သူၣ်အုးသးအုးဖဲနၢ်ဟူတၢ်ကစီၣ်သ့ၣ်တဖၣ်အဝဲအံၤန့ၣ်လီၤ. တဂီၤညါအံၤကတိၤဘၣ်စၢၤပှဲၤအံၤလီၤ. တၢ်ဘျုးလီၤ.